တနံၤညါဟဲဃုအီၣ်မနုၤဒ်လဲၣ်. ပဝဲနီၤ ဖိလ့ထဲးတဖှိၣ်ဖှိၣ်တဘိနီၤ. ဟဲထဲဒၣ်ခါဒီးယ့ၤ, ဟဲစိဖံယ့ၤ, ကမၤလၢမိၢ်န့ၣ်လီၤနီၤ. ကမၤမိၢ်န့ၣ်နီၤ. လၢယဘၣ်လၢ ပူၤနီၤ တၢ်တဘျီလံ ဘၣ်ဝါခံနီၤ. လီၤဘှံးလီၤဘှံး. လၢတၢ်ဂၤသးလံအကၠီဖိ, လၢယဖုသူၣ်ဒီး ဖုကလၢ်လဲၣ်. လံၤဟဲမုၢ်နၤဝဲဒီး ညါသိးလၢကၢ်လၢပျီ, ပှၤတခးဒီးကသံၣ်အလီၤ, အဝဲကဲသဘၣ်ဝဲနီၤ ပှၤနမၤဒီးကသံၣ်ကပၢ်လီၤ အိၣ်ကဲလီၤ. အီၣ်ဝံၤ အဝဲဒၣ်မမနီၤ လၢထံကျိနံၤ, ဖိၣ်ဃဲလဲၤ ဖိၣ်ဃဲအီၣ်မၤဘၣ်ယဲ အီၣ်ခိၣ်နီၤ. ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ပုၢ်ဖိဝဲၢ်ဖိ မုၢ်ဂၤဖါတံၢ် ဖံဖု တမုၢ်တကိးကိးဂၤဒဲးနီၤ. ဂီၤလၢဂ့ၤကိးဂၤဒဲး တမုၢ်တကိးနီၤ တၢ်ဂီၤညါလၢပအိၣ်ဂီၤခီဂီၤလၢဂ့ၤနီၤ မ့မ့ၢ်လၢအိၣ်လၢတၢ်လီၢ်အံၤ တၢ်လီၢ်ပှၤသ့ၣ်ညါဘၣ်နီၤ မ့ၢ်ဘၣ်သးဟဲဃုအီၣ်တၢ်န့ၣ် ဟဲလၢပအိၣ်န့ၣ်နီၤ သ့ၣ်ထံလီၤသ့ဒၣ်လံ တၢ်ဂီၤညါကလံၤဟဲမုာ်မး ဟဲယူၤအီၣ်ချိၣ်ဒီးလီၤ. တနံၤညါဟဲဃုအီၣ်မနုၤဒ်လဲၣ်. အီၣ်ချိၣ်မးမးနီၤ ပုၢ်ဖိဝဲၢ်နီၤ အီၣ်ချိၣ်ဝံၤနီၤ အီၣ်ချိၣ်ဝံၤဒီး ဘၣ်ဃုအီၣ်ဘၣ်မုာ်နီၤ ပုၢ်ဖိဝဲၢ်နီၤ. တၢ်န့ၣ် ဆိကမိၣ်ကန့ၢ်ဖးအါယၤ. တၢ်န့ၣ်ညါန့ၣ် အဝဲသုးဟဲလၢညါဝဲန့ၣ်စးကဲ ကဲဝဲမ့ၢ်ဒိးတပၣ်ဘၣ် တၢ်န့ၣ်ညါမ့ၢ်ဒိးပၣ်ဂၤအါကဲယၤ ဒ်ဆိကမိၣ်ဒီး မ့ၢ်အါနလီၤကဲ ပၢ်လဲၤအါယၤ. အံၤနီၤ ပုၢ်ဖိဝဲၢ်ဖိနီၤ, အဝဲ တၢ်န့ၣ်ဟဲဃုအီၣ်ချိၣ်န့ၣ် ဟဲတဘျုးဂၤလဲၣ်ညါ ပုၢ်ဖိဝဲၢ်နီၤ. တၢ်ခးဒီး တၢ်ခးဒီး တၢ်ခးဒီးလၢအဘၣ်ဒီး မုၢ်ဟါကလံၤဖးဒိၣ်ဟဲ ထံၣ်န့ၣ် အဝဲပာ်ထီၣ်ဒီးဒုလဲၣ်, ထဲးဘၣ်ညီကဲး တၢ်ဘၣ်ဒီးထံယၤ. ဝဲယမံၤပှၢ်တဂၤန့ၣ် ဟဲယဲနီၤ ပုၢ်ဖိဝဲၢ်နီၤ, ယမံၤပှၢ်န့ၣ် ဟဲယိၤချိၣ်ယဲ, အကဲဟဲလၢ မုၢ်ထီၣ် ဟဲနကးကဲးမ့ၢ်ဧါ. ဟဲကီးကဲးမး တဲဝဲခါန့ၣ် တၢ်ကပီၤဒိၣ်ဒီးဘၣ်, တဲဝဲယူၤအီၣ်ချိၣ်န့ၣ် တဲဝဲမုၢ်ဆဲးလီၤမ့ၢ်ဒိၣ်မး ယူၤချိၣ်န့ၣ် ထံချိၣ်တဲဝဲ. ကမၤဖးန့ၢ်မ့ၢ်ဧါ, မၤဖးန့ၢ်နီၤ. ဒီးထၢၣ်အူန့ၣ်နီၤ, ဒီးထၢၣ်ဝဲန့ၣ်, ပျီၢ်ခံထၢၣ်န့ၣ် ပုၢ်ဖိဝဲၢ်ဖိလဲၣ် နကွၢ်ပျီၢ်ခံထၢၣ်လဲၣ်, ပျီၢ်ခံထၢၣ်ဂၤကနၤနီၤ, တၢ်လၢပှၤခိၣ်သူၣ်မူနီၤဖိတဂၤန့ၣ်ဒံးဒီး ကနၤနီၤ ပုၢ်ဖိဝဲၢ်နီၤ, လဲၤလဲၤ, အဝဲယဒ့မုၣ်လဲၣ် အဝဲ ယပှၤမုၢ်ပှၢ်နီၤ ဟးဃုတၢ်ဒိးတၢ်လၣ်နီၤ, ဟဲလၢသုးမုၢ်ကျိဒီး ဘၣ်ဟးဃုတၢ်ဒိးတၢ်လၣ်နီၤ ပုၢ်ဖိဝဲၢ်နီၤ, န့ၣ်တၢ်ဒိးတၢ်လၣ်တစဲးဖိ, တၢ်ဒိးခါမ့ၢ်ဧါ. ဖးလဲၢ် ဖးဒိၣ် အဆိကမိၣ်ကြီတဂ့ၤနီၤ. စီၤမုၢ်ဆါ, ပမၤလၢအလဲၢ်ဒိၣ်လဲၣ်န့ၣ် မၤလၢဆံးဆံးလီၤ. ယဒၣ်ယအီၣ်ဝံၣ်လၢဆံးဆံးဖိနီၤ. အဒိၣ်ဒိၣ်ဆံးဆံးအီၣ်ဝံၣ်လၢကၠီလီၤ. ယတၢ်မ့ၢ်သးအဝဲမ့ၢ်ဆံးန့ၣ် အဝဲဘီၣ်ကဲးမး. ယတဟုထံဒိးလဲၣ်. ဟုထံဒိး ဟုထံဒိးလဲၣ်. တၢ်ခးမးနၤဒုးဒီး ဟုထံဒိးပှၢ်န့ၣ်. မ့ၢ် ကလဲၤတၢ်ကဟုထံဒိးပှၢ်န့ၣ်, တၢ်ကဟုထံ, ယတသ့ၣ်ညါဘၣ်မး. ပုၢ်ဖိဝဲၢ်နီၤလဲၣ် ယမံၤပှၢ်, ပိာ်ခွါဟဲလၢလီၢ်ခံနီၤ. ပလၢဟဲဖါတံၢ်တဂၤနီၤ ပုၢ်ဖိဝဲၢ်နီၤ. ပှၤဖိလ့ ပုၢ်ဖိဝဲၢ်နီၤ ဖိလ့ထဲးတဖှိၣ်ဖှိၣ်ဒီး ပုၢ်ဖိနီၤ. တၢ်ဒိးခါအံၤ တၢ်ဒိးထမဆါနီၤ ပုၢ်ဖိဝဲၢ်နီၤ တၢ်ဒိးထမဆါဒီးတလၢာ်က့ဘၣ်နီၤ. ဟဲပှဲၤဘျီလဲၣ် ဘၣ်ထဲးအီၣ်သီဘျီလဲၣ်လီၤမး. လၢယဒ့မုၣ်လၢဂၤမး ယဒ့မုၣ်တဒါမး ဆၢဖံးနီၤ ပုၢ်ဖိနီၤ. လဲၣ်နဟဲ ဟဲထဲဒၣ်ခါဒီးယ့ၤ, ဟဲစိဖံးယ့ၤ, ဟဲဃုအီၣ်ချိၣ်ယ့ၤ, ဝံၤလၢထၢၣ်လၢဝံၤလၢမဲာ်ဒိး. လၢပုၢ်ဖိဖိလဲၣ်, ယဒ့မုၣ် နီၢ်ခုၣ်မူ, နီၢ်ခုၣ်မူဒဲး, ကယါဖးန့ၣ်နီၤ ပုၢ်ဖိနီၤဒ် အဝဲဟဲကၢၤဘၣ် ထးခး, ခးညၣ်မ့ၢ်ဧါ. ကမၤလၢမိၢ်န့ၣ်လီၤနီၤ. ကမၤမိၢ်န့ၣ်နီၤ. ဒ့မုၣ်ဒ်ဟးက့ၤလဲၣ်နီၤ. ဆိကမိၣ်ကလၢမံပှဲၤသီလဲၣ်. တလါနီၤ. ထဲမတၤလဲၣ်, နဒ့ၣ်မတၤလဲၣ်, နီၢ်ထးဒီး, နီၢ်ထးဒီး, ကၠီဘီဘီလီၤဂ့ၤမး, ကလဲၤကွၢ်ယၤလၢထးလူနီၤ တၢ်ဒိၣ်အိၣ်စးကီးဒီး တၢ်ဖံးလဲၤဖလီၤ, မ့ၢ် ပုၢ်ဝဲၢ်လၢယမံၤပှၢ်ဟဲတ့ၢ်လံ, တၢ်န့ၣ်မံၤပှၢ်မၤမၤဖးန့ၣ်နီၤ ပုၢ်ဝဲၢ်နီၤ, အံၤ ပုၢ်ဝဲၢ်နီၤလၢ စးလၢမ့ၢ်သမံမုၣ်သ့ၣ်နီၤ အံၤလၢ အဝဲဒၣ်ကလဲၤယူၤအီၣ်ချိၣ်နီၤ, လၢအဝဲဒၣ် နိဘိထံကျိန့ၣ်နီၤ, လၢသုးမွဲကျိန့ၣ်, မ့ၢ်သမံမုၣ်, လၢအဝဲဒၣ်စးလၢမ့ၢ်သမံ ဖးဒိၣ်, ကဲ, မ့ၢ်ယၤဒ်လၢ နကယူၤဆိယၤ, ယကပျဲဆိနခံ, ဟဲကၠီနသုထၢဃီလဲၣ်ကၠီလဲၣ်, ယထးခးအိၣ်တဘိ, လီၢ်ခံဘိယဲၢ်, ချ့ဒၣ်ဟီ, အဝဲဒၣ် ကၠီပိၢ်သးပ့ၤနီၣ်, မ့ၢ်ဒိးယူၤထံက့ၤမၤန့ၢ်ဝဲဒၣ် နက့ၤထီၣ်လၢတၢ်လူၤခိၣ်ဘိအံၤ, တၢ်လူၤခိၣ်အိၣ်ဘၣ် ကျဲအိၣ်လၢတၢ်ဘိယဲၢ်, က့ၤဖဲကတိၤကၠီ ကွၢ်လၢကျဲန့ၣ် အံၤလၢ အံၤတၢ်တခါကဲပဒိၣ်ထူၣ်နီၤ လၢအံၤပာ်လီၢ်ခံတၢ်ဒိၣ်ကဲပဒိၣ်ထူၣ်လဲၣ်လဲၣ်လီၤအံၤ, ပဒိၣ်ဒီးဒီဒူၣ်, ပဒိၣ်ဒီးလဲၣ်လဲၣ်ဒ့မုၢ်, အကၠီဘီဘီဂီၤလီၤဒူၣ်အံၤ, နထံၣ်ဆံးအဝံၣ်ဘၣ်ပိာ်လီၤဒ့မုၢ်, နကွၢ်လၢန့ၣ် အဝဲပဒိၣ်ထူၣ်လဲၣ်လဲၣ်, ထူၣ်ဖးဒိၣ်လဲၣ်လဲၣ်လီၤ, ယူၤအခိၣ်လီၤ, အိၣ်ခိးကၠီဖိနီၤ ကၠီဖိက့ၤမၤန့ၢ်, အဝဲဒၣ်မ့ၢ်ဒိးဒံးထးခး, ပသးပ့ၤနီၣ်ထးခးဒီး, အိၣ်ဒီးဆီဖိလၢအံၤ ဖုဘုၣ်ဆီကနၤ, ဆီဒူၣ်ဘှါဂ့ၤမး, ကလံၤဟဲမၤဘိကၠီၤနဒဲဟီ, နကလံၤဟဲနာ်က့ အဝဲထံတထီၣ်ဘၣ်နဖုနီၤ, အံၤနီၤ ပုၢ်ဖိဖိနီၤ, ဝါ မ့ၢ်ဒီးဟဲဒၣ်သးပ့ၤနီၣ်လၢ မ့ၢ်ဒီးယူၤထံ, ပှၤဘၣ်က့ၤမးန့ၣ် ကပၢပျၢ်မးပုၢ်ဖိနီၤ, ကယိၤထံလီၤ, လဲၤကွၢ်ဘၣ်တကွၢ်လဲၣ်, န့ၢ်အီၣ်ညၣ်တန့ၢ်အီၣ်ချိၣ်တဲတဘၣ်နီၤ ပုၢ်ဖိနီၤ, ပှၤယဟဲယသရၣ်ဖးဒိၣ်နီၤ ယသရၣ်ဖးဒိၣ်တဂၤ သရၣ်ဖးဒိၣ်တခံဂၤ ဟဲသရၣ်ဖးဒိၣ်ခံဂၤဒီး, ပကလဲၤဒိးချံဒီးဝဲ, အိၣ်ဘၣ်, လၢကယိၤဝံၤလၢတထံၣ်ဒီး လၢယပာ်လၢ baby ယၤ, မမပာ်တၢ်ဘၣ်ဝံၤလီၤ, မမန့ၣ် ပာ်တၢ်ဝံၤလီၤ, လၢကလဲၤ ကၠီဖိကလဲၤဝဲလီၤလၢထံကျါလီၤဒီးအမံၤပှၢ်လဲၣ်, လဲၤ, ယကဒိးလၢချံအီၤ, လၢပဟဲဒိးချံဟဲဝဲလီၤ, ချံဘ့ၣ်အကဲချံစဲးမ့ၢ်ဘၣ်နီၤ ဟဲကၠီကၠီဖိကဆီၣ်န့ၢ်ပှၤခံနီၤ, အကအိၣ်လၢထံဖီလာ်, အနကဝါ နက့ၤအီၤ, အဝဲဃဲလီၤ အဝဲဃဲလီၤပျံၤထါ အံၤပုၢ်ဝဲၢ်ဖိကွၢ်လၢကၠီဖိဃဲလီၤပျံၤထါလံနီၤ တမူတကိးအ့ၣ် ကွၢ်ဒ်အံၤ, တၢ်နံၤညါကၠီဖိကလဲၤဃုအီၣ်ဂုာ်ပှၤချိၣ်ကဒီးလီၤ, ဒီးကိးဂၤဒဲးလီၤဒုး ချံတီနသုန့ၢ်ဘၣ်ဧါ. အံၤလၢန့ၣ်ယဒ့မုၣ်, လၢယထံၣ်ဘၣ်သုလဲၣ်, အကဲဃုအီၣ်ချၢ, အတဒိးချံဘၣ်, အကူထံကနၤလီၤ. ဝံအကစၢ်သးတဖိညါ နကွၢ်ဆူၣ်ဒ်န့ၣ် လီၤယွၤပှၤထံခံန့ၣ်န့ၣ် ဒ့မုၣ်ခါန့ၣ်လၢအဝဲ အလဲၤကူထံကတုၤလၢ ထံကျိနံၤခိၣ်လီၤ. တၢ်တဘျီလံ ဘၣ်ဝါခံနီၤ, ဝါနကုလၢ ကၢ်ဆီၣ်ဒီးတပျီၣ်လၢ လၢယဒ့မုၣ်ခဲအခီၣ်ထံး, ဖးသုဖးန့ၣ်လီၤ, လၢယဖးသူလၢန့ၣ်, ဟးက့ၤထီၣ်လံ, အကစၢ်ကုဖးန့ၢ်ယလီၤလၢန့ၣ်, ကသးတဖိမး, ပဝဲဘိတုၤကီးလၢ မူတကိးတုၤကီးလၢ တၢ်ဝါခီဘးလံ တုၤလံ, အံၤထံလၢ်လၢ်လၢချိၣ်အိၣ်အမး ဂုၢ်ထံဖီလာ်, ယူၤအီၤလၢညါဝီဖံတၢ်လၢာ်ဒီး, အံၤလၢမး ယဆွံတဒုအသးတဖိညါ, အိၣ်တဘိးဝဲက့ၤခီထံတုၤလၢလံ, က့ၤအိၣ်ဘှံးလၢညါသိးသိးလံ, လၢကၠီဖိကစၢၢ်ချံဘ့ၣ်လီၤ, လၢယဒ့မုၣ်ဒ့န့ၣ်သ့ၣ်လၣ်လံ, အဝဲကဆှါမဲာ်ဒိးလံဧါ, အဆှါဆှံထီၣ်ဝဲစဲးတဝဲဒၣ် လၢပာ်ဒံးဖါတံၢ်ဟဲခီထံလၢန့ၣ်, အကဲ အဟုးဖၢဒိၣ်မး, တဖျၢၣ်လံ, ကျိဆူၣ် ကျိဆူၣ်, နကၠီဖိန့ၣ် နဲကျိဆူၣ်တဖျၢၣ်လံ, စုမ်လံ, သးပှၢ်တဘိၣ်မး ဖုဘိနီၤ, ဘ့ၣ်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 , ညါသုးဘါကၢ် ဖုဘိဖိ ညါသုးဘါကၢ်, ညါသုးဘိဘါကၢ်လံ. ဝဲတၢ်ကိၢ်လီၤလံ, တၢ်ကိၢ်လီၤကဒ့မုၣ် နကွၢ်အချိၣ်ဖျါဆှၢကဲး, ဖဲဒ့မုၣ်နခီထံး မတၤဒ်လဲၣ်ဝဲလၢ, ဟါ, မတၤလဲၣ်ဒ့မုၣ်, ယတလံအ့ၣ်အီၤ, ဒီးတလံၤဒီးတလံၤလဲၤယီၢ်လၢတလံၤယါလီၤ. လၢန့ၣ်ကၠီဖိယီၢ်ဘၣ်တလံၤတဘိ အလဲၤထီၣ်ပဲာ်က့ၤဝဲလၢတၢ်ချၢလံ, အလဲၤထုးက့ၤဝဲဒၣ်. အတဲဝဲသးယီၢ်ဘၣ်ချိၣ်သးခီၣ်ဆါကီၢ်ကၠီၤကီၢ်ဒ်အိၣ်တကလံၤဘိ ယဲၢ် ဖဲထုးဝဲ လၢထံလၢယွၤန့ၣ် မ့ၢ်တၢ်ခါဟဲဒ် ဟဲလၢထံလၢယွၤန့ၣ် တလံၤလဲၣ်ဘၣ်, လၢန့ၣ်ယါ တကၠီဘၣ်လၢန့ၣ်, အိၣ်ဒီးတလံၤနီၤ, တမူတကိးကွၢ်ဒ်လၢကၠီဖိအယူၤလီၤထံမကီး အဝဲထုးထီၣ်အတဲသးခီၣ်ဆါဆါ တဲသးယီၢ်ဘၣ်ချိၣ်ကီး အကွၢ်တထုးထီၣ်ခီၣ်ဘၣ်လၢတလံၤတဘိ တၢ်အ့ၣ်အခီၣ်. ဖးဒိၣ်မးလၢဘူၣ်အိၣ်နီၤ, ဖးဒိၣ်မး, ယမ့ၢ်ဘၣ်မၤဒၢထံလၢာ်လံ. ခဲလၢာ်ယါနီၤ, အံၤနီၤ ဘူၣ်အိၣ်နီၤ ထံၣ်ညၣ်တဘ့ၣ်, ညၣ်တဘိနီၤ ထဲကမၣ်, ညၣ်အိၣ် ညၣ်အိၣ်, ယဒ့မုၣ်မး အဆ့ကၤကလၢဆဲးစံၣ်လံနီၤ ဘူၣ်အိၣ်နီၤ, လဲၤဆဲးစံၣ်အီၤလံ. လၢနလၢအိၣ်နၤ လၢဆါလၢ ထံဆူၣ်ကလၢ ဘၣ်ထိၣ်လီၤယွၤဒီး, လီၤဘၣ်လံ, လီၤဘၣ်လံ, ချိၣ်အါမး, ချိၣ်ဒုမး, ပှၤထံဆါမး ချိၣ်ဒုမး, ဝဲ တၢ်ခးဘၣ်ဆဲးယဲဒီး, ပှၤဆံၣ်အိၣ်လီၤ, လၢ, ယန့ၣ်ဖျၢၣ်ဒုမး ယဲဒၣ်, လၢဖျီၣ် ဒုလံ ကန့ၣ်လၢဖျၢၣ်ဒုလံလီၤ, ယဆံးတူၢ်ခိၣ်ထီၣ်, လၢနကၠီဖိဝဲကခးညၣ်အိၣ်တဘိတဲဝဲဒၣ် တၢ်လီၤမၢ်လၢခးဝဲတချုးဒီး အအိၣ်တၢ်အိၣ် အအိၣ်ထံဆူၣ်အံၤ လီၤလံအိၣ်လီၤ. ဝဲတဘျီဘျီဘၣ်နဲနဘူနီၤ, ဝဲထံဝဲနဘူ, လၢနကၠီဖိန့ၢ်ဝဲတကီၢ် လၢနကၠီဖိန့ၢ်လံန့ၣ်, ယူၤတဘျီန့ၣ်ဃိးဖျၢၣ်ဧါ, ချိဆှုဧါ, ပှၤဝဲန့ၣ်ယိၤချိၣ်လဲၣ် ယီၢ်ဘၣ်လၢ ကလံၤတဘိတပျံၤဘၣ်, နနီၢ်နီၢ်ဖးနဲနီၤ. ไม่เป็นไร ไม่เป็นไร ได้ยินไหม ထံယီၢ်ကလဲၤ ထံယီၢ်ကလဲၤ ထံခီၣ်တခီၣ်မးကဘၣ်. လၢန့ၣ် ယိၤအီၣ်ကျိလၢသူမှဲကျိဒုး ကဲထီၣ်ကဘျံးချံမးနီၤ, ထီၣ်သူချံမးအံၤ, လၢတၢ်ဖီလာ်န့ၣ် လၢတၢ်ဖီလာ်န့ၣ် တမူတကိးကွၢ်လၢတၢ်ဖီလာ်န့ၣ် ပှၤယူၤအီၣ်ညၣ်အိၣ်က့ၤလၢန့ၣ်, ယူၤခးအီၣ်ညၣ်ယူၤအီၣ်ကျိဧါ, အိၣ်က့ၤနီၤ. ဝ့ၢ်ခီထံတုၤလၢၤဘၣ်လၢန့ၣ်, လီၤယွၤလံလၢ, အပျံၤတၢ်လံ ပျံၤတၢ်လံ ဝဲက့ၤဝဲလံ, အခီထံတုၤလၢၤဘၣ်. လူန့ၣ်ဖးကံညါနီၤ ကဲဒၣ်ယမၤဘူးလီၤနီၤ, လၢထံခၢၣ်သးန့ၣ် လၢသူမှဲကျိခၢၣ်သးန့ၣ်, တမူတကိးအိၣ်လၢတၢ်ယူၤမုၢ်သးဃုအီၣ်တၢ်ဒုး ဟဲအိၣ်ပှၤဒုး ဟဲဃုအီၣ်သုတၢ်လၢသူမှဲကျိပူၤလံ, ဟဲယူၤအီၣ်ကျိဒုး တဘျီခံဘျီဒုး သူပံလီၤဝဲ. အံၤလၢ ယအိၣ်လၢချံပူၤလၢ ယအိၣ်လၢ ယအိၣ်ခိးကၠီဖိလၢ, တမူတကိးအိၣ်တၢ်ယူၤမုၢ်သး ဟဲဃုအီၣ်တၢ်ဒုး ဟဲအိၣ်တကိးဝဲလၢ ဟဲယူၤသူမှဲကျိဘျီခံဘျီဒုး သူပံလီၤဝဲ. ဖးလဲၢ်ညါနီၤ ထံယီၤက့ ထံယီၤ နာ်က့ ပှၤခီထံတုၤနီၤခါန့ၣ်, ယအိၣ်လၢချံပူၤလၢ ပှၤပူၤဖိန့ၣ်ညါအိၣ်တဘိ, ချုးစ့ဟဲထီၣ်နီၤ. ချံဖျိးလဲၣ်. တမူတကိးလၢ ယပျၢ်လီၤချံ, ဟဲလီၤဘှဲဘှဲလီၤနီၤ တဝၢ်ဝဲ ချံဘ့ၣ်ဆ့ကီးလီၤ. လဲၤလဲၣ်န့ၣ်နီၤ. အပျၢ်လီၤယါလီၤ. အဝဲဟဲလီၤဘိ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  ဟဲလီၤချံမးဒီး လဲၤ လဲၤသီဒံး, အဂီၤစူၤဒံး, ယလၢကၠီဖိန့ၣ်ကျိဖျၢၣ်လဲၣ်, ပှၤယဟဲလီၤဒီးချံ ယချံဘ့ၣ်ပျၢ်လီၤ, လီၤယွၤ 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 တုၤလီၤလၢလံ, ဝဲဝဲဝဲ အခုတထံး, အံၤလဲၣ်, အံၤ ယအိၣ်လၢချံ အံၤ မုၢ်ကီၢ်န့ၣ် ယအိၣ်လၢ တမူတကိး မုၢ်ကီၢ် ယအိၣ်လၢန့ၣ် ယအိၣ်လၢ လၢယဒဲအိၣ်ယူၤထံလၢ ယဒဲမုၢ်န့ၢ်ဝဲသ့ၣ်လီၤထၢၣ်ဝဲ ကၢၤထီၣ်ထၢၣ်လီၤယီၢ်ဒ့လံ. လၢတၢ်ဂၢၢ်သးလံအကၠီဖိ, လၢမုၢ်လၢမ့ၢ်ကးတဘ့ၣ်, ဘီခံဘျီသၢဘျီလံနီၤ, မုၢ်မ့ၢ်ကး, မုၢ်မ့ၢ်ကး, တၢ်လၢဒ့မုၣ်, ပာ်လၢခံန့ၣ်ဒ့မုၣ်, ပာ်လၢခံန့ၣ်, ထၢန့ၣ်, လၢအဃၢၤကလၢၤတဲဝဲဒၣ်အယူၤထံ ယဒ့မုၣ်အထၢဃၢၤတလၢၤလံ, နဘၣ်လူၤလီၤလၢကုၢ်ပူၤသုဒ့မုၣ်ထၢလဲၣ်, ချိၣ်လၢနီၤ, မ့မ့ၢ်ဘၣ်နီၤ, လူၤလီၤလၢကုၢ်ပူၤလၢ, လူၤလီၤလဲၣ်, ယခီၣ်ထံတုၤလၢၤဘၣ်, ဖီၣ်ချံခံမဲာ်, လဲၤလူၤလီၤ တဂၤကျိထံမ့ၢ်အကျိ, အဝဲဃၢၤလီၤ အဝဲယဒ့မုၣ်ယူၤထံ, တလီၤလၢထံခံဒါဒီး, ထၢကွံာ်အီၤဒ်ယၤ ကဲထၢဃၢၤမး, ဟဲက့ၤလူၤလီၤတဂၤကျိလၢကုၢ်ပူၤလဲၣ်. ဖးသူ, လၢန့ၣ် ယကၠူဘၣ်သူအိၣ်တီၢ်လၢန့ၣ်လံ ကစၢ်ဘၣ်က့ၤခီထံတလီၤဖးန့ၣ်. ယက့ၤ မုၢ်ကီၢ်ယသးပ့ၤနီၣ်ကိးဒီး ကၠီဖိကလဲၤ, လၢယဆူၣ်တဒုမး အကသးတဖိညါ, က့ၤ, ထီၣ်ချံပူၤ, က့ၤလီၤနီၤ ဒီပုၢ်ဝဲၢ်နီၤ န့ၣ်အကျိပှဲၤအါလံ က့ၤလီၤ. ပဝဲဖိလၢယၤကတုၤလၢတၢ်ကပၤလံလီၤ ဟဲကဒီးတုၤလၢ သုးမုၢ်နံၤခိၣ်လၢယိၤကီၢ်ကပၤလံ လၢအဝဲကၠီဖိဒီးယဒ့မုၣ်တဒူၣ်အသုးကယူၤချိၣ်ဒ်န့ၣ် ယကက့ၤထီၣ် အိၣ်ဘှံးလၢဖုဒဲ န့ၣ်တအီၣ်ဂီၢ်လံမ့ၢ်ဧါ, န့ၣ်တအီၣ်ဂီၢ်လံ န့ၣ်ဖးလံ, ဘၣ်လံတအီၣ်ဂီၢ်ဘၣ်လံနီၤ. လၢကၠီဖိဒီး ယဒ့မုၣ်ဒိၣ်ဒီးယပၢ်အဝဲကဃုအါထီၣ်ချိၣ်တဖျၢၣ်ခံဖျၢၣ်ဒီးနီၤ ယကဟဲက့ၤထီၣ်အိၣ်ဘှံးလၢယဖုဒဲလၢ မူတကိးဃီကွၢ်နီၤ. ယိၤအီၣ်ချိၣ်ဘၣ်လံနီၤ ပအိၣ်နီၤ ပှၤတၢ်ဂၢၢ်အံၤ အဝဲမူထံယံၤနီၤ ပအိၣ်နီၤ, ဘၣ်လီၤဘဲလံ ကတ့အီၣ်မမါလီၤ ပအိၣ်နီၤ, ကီၢ်ဘၣ်တကိးလၢတ့အီၣ်မမါဒ်လီၤ. ဟဲကတ့အီၣ်မမါလၢယဖုဒဲလၢ ယဖုဒဲပှ့ၤသုးမုၢ်ဒံခိၣ်လီၤ. လၢတုၤလၢယဖုဒဲလံလဲၣ်, အိၣ်တဆံဖိသူ တန့ၢ်ဖိတဒုလဲၣ်, ဟဲက့ၤတုၤလၢယဖုဒဲလံလဲၣ်, ဖုဝဲဖိတမူတကိးလဲၣ်, ဆ့ၣ်နီၤအိၣ်ဘှံးလဲၣ်, မၤကဲမူနီၤ, လၢယဒ့မုၣ်မၤကဲမူလံလဲၣ်, မၤကဲမူပကချီမမါနီၤ. လၢန့ၣ်သ့ၣ်ဖးဒိၣ်တထူၣ်န့ၣ် အကဲဝဲဒၣ်ပဒိၣ်ထူၣ် ပဒိၣ်ထူၣ်, ပဒိၣ်ထူၣ်ဖးဒိၣ်ကံၣ်ဒီး လၢဘီဒီး ပူပူဖိလီၤနီၤ ကဲဒၣ်ယဖုကျီက့ၤဝဲဒၣ်ဒ်ဧါ, လၢယဒ့မုၣ်မၤကဲမူလံလဲၣ်, ဒ့မုၣ်မၤကဲမူပကချီ ကချီမမါ လၢယဒ့မုၣ်အဝဲမၤကဲဒၣ်မူလံနီၤ, ပမၤကဲမူလၢသ့ၣ်တခိၣ်ခီၣ်ထံး သ့ၣ်တခိၣ်အကဲဒၣ်ပဒိၣ်ထူၣ်ယံလီၤနီၤအံၤ, ယပဒိၣ်ထူၣ်လဲၤ အဒိးဘီလဲၤလဲၤအံၤ, လၢယဖီခိၣ်အံၤ, ဒိးဘီလဲၤလဲၤလီၤနီၤ, လၢနခိၣ်သ့ၣ်ပဒိၣ်ယံလီၤ. အံၤတၢ်တခိၣ်န့ၣ်သ့ၣ်အဒိးဘီဂ့ၤမး ပှၤကျီၤ နမ့ၢ်ကျီၤနၤဒိးဘီထီၣ်ဒီဒူၣ်ဂ့ၤမး, လၢဒ့မုၣ်မၤကဲမူဝဲ, တဲဒၣ်ကဲထီၣ်ထီၣ်ဝဲဒၣ်ကလံၤဟဲလဲၤလိၤလၢဒၣ်, ကဲတထီၣ်ဘၣ်လဲၣ်, တၢ်ဂၢၢ်သးလံနီၤ ကနီၤကဲးကဲးယတၢ်လဲၤယအီၣ်ချိၣ်မူကီး, န့ၢ်အီၤတဘျုးဖျၢၣ်ယဒီး ပှၤပူဖိမနၤ ပှၤယိာ်ဖဲထံဒံး, ခူဝံမူၤလၢနၤပူဖိနီၤ, အတၢ်အံၤမူၤဒူၣ်လၢအီသံးလဲၣ်, အံၤနီၤ ခဲအံၤယမါ အဝဲဒိးထီၣ်ထံချီန့ၣ် ကအီၣ်မးမး ကအီၣ်မးမးမ့ၢ်မး, ဒ့အီၣ်ကဖီမးမးလီၤဒီး ကဒ့အီၣ်ဖီအီၣ်ဃုာ်ဒီးပထီၣ်သၣ် လဲၤဒ့အီၣ်ပထီၣ်သၣ်လၢယပူၤဝဲဒၣ်ခါနီၤ, အိၣ်ခိးကွၢ်နီၤ ပကလဲၤဘ့အီၣ်ပထီၣ်သၣ်မဲာ်ကလံၤဖးဒိၣ်ဟဲမုၢ်ဟါန့ၣ် ယဖုတဲဝဲဒၣ် အမုၢ်ယူၤဝံၤဒီဒူၣ်လံ ကလဲၤကွၢ်မဲာ်အသၣ်အိၣ်ဒံးဖျၢၣ်ဖျၢၣ်ဒံးဧါနီၤ, ခိးကွၢ်နီၤတမူတကိးနီၤ ယဖုဖိလၢလဲၣ်, မၤကဲမ့ၣ်အူ, ကအီၣ်မးမးနီၤဖုဖိနီၤ, ပှၤတၢ်အီၣ်, အခါခိၣ်န့ၣ် တဟဲကၠီၣ်ဘၣ်နီၤဖုဖိနီၤ, ပှၤမုၢ်ပှၢ်ကတဲအီၣ်မးမးဖးနဲနီၤဖုဖိနီၤ, ဖးနဲမ့ၢ်မးနီၤ, မိၢ်နဲနီၤဖုဖိနီၤ. အံၤတမူတကိးကွၢ်လၢယကလဲၤဒ့အီၣ်ပထီၣ်သၣ်လၢယဖုသူၣ်ဝဲဒၣ်နီၤ, ဟဲက့ၤချီဒ့မးမး ချီဃုာ်ဒံးတၢ်ဒိးတၢ်လၣ်နီတစဲးလီၤဝဲအါထီၣ်နီၤ, တၢ်ပတကိးအါဂၤဒံးဧါ, မ့ၢ်ဘၣ်တယၢၤအီၣ်ဒီး, လၢဟဲကွၢ်လၢ ယလၢယဖုသူၣ်ဒီး ဖုကလၢ်လဲၣ်, ဖုကလၢ်ဝါတၢ်ခါ, မ့ၢ်ဧါဖု, ဖုကလၢ်ဝါ, ဖုကလၢ်ဝါ အံၤပထီၣ်သၣ်, အံၤပထီၣ်သၣ်လဲၣ်, ထီၣ်သၣ်, ထီၣ်သၣ်က့ၢ်ပထီၣ်သၣ်လံ, အကဲပထီၣ်ခါ ယဖုတမၤဒီးကသံၣ်ကပၢ်ဘၣ်နီၤ, အိၣ်ဒီးအကွဲၢ်နီၤသ့ၣ်အိၣ်က့ၤ ပထီၣ် ပထီၣ် ပှၤကညီပထီၣ်ဝဲ, ထီၣ်ဝဲ, အမုၢ်လီၤတီၢ်မုၢ်နီၤဖုနီၤ, မုၢ်လီၤတီၢ်ဝဲ မုၢ်ရ့းကွ့ကလံၤဟဲမုၢ်နၤဝဲဒီး, ညါသိးလၢ်ကၢ်လၢပျီ, ညါသိးလၢ်ဒီးကၢ်, ပထီၣ်မုၢ်ဒီးရ့းကွ့ ဒီးဖုဘုခ့ခါ နတၢ်အသၣ်ကထီၣ်မ့ၢ်နၤကဲဧါ, အသၣ်ပီၣ်တချုးဒီး အဝဲကလံၤဟဲလီၤဝဲရ့းကွ့ဆိလၢညါဒီး, ဖုအသၣ်ပီၣ်လၢနပာ်နဲၣ်ချံဝဲ, လဲၣ်, အသၣ်ပှၢ်န့ၣ်, ပှၤအီၣ်ဝံၣ်ဝဲလၢ ပှၢ်တလၢာ်လံနီၤ, ပှၢ်ရ့းကွ့လၢကၠီၣ်ထံဧါ, ဘံဘူတၢ်ကယၢ်ပာ်, အ့လဲၣ်, အကဲတၢ်ယဖုဒ့အီၣ်ဝဲဒၣ်ဘျီဒီးဘျီလံနီၤ, ဘျီအိၣ်တ့ၢ်က့ၤလၢအသၣ်ကွဲၢ်နံၣ်ကွဲၢ်နီၤသဲးနီၤ, လၢပှၤတခးဒီးကသံၣ်အလီၤ, အဝဲကဲသဘၣ်ဝဲနီၤ, ပှၤနမၤဒီးကသံၣ်ကပၢ်လီၤ, အိၣ်ကဲကဲလီၤ, ကစၢ်ဘၣ်မံၤအိၣ်ခိးက့နီၤ, နကွၢ်အံၤ အသၣ်ကွဲၢ်နံၣ်ကွဲၢ်နီၤ နာ်က့ဘၣ်မံၤအိၣ်ခိးက့, တၢ်သူၣ်ဝဲတအါထူၣ်က့ဘၣ်မး, သူၣ်ဖဲကစၢ်အီၣ်ဂီၢ်ကန့ၣ် ညါသိးလၢ်ကၢ်လၢပျီတၢ်ကျါလၢဟးဘျဲးဟးဒံး, တၢ်ခီဃံဃ့, ဝါဟုကလါတံၢ်လိၣ်ဧါ, ဝါဝါဒ် ဟုကလါတံၢ်ဘၣ်ယၤ အသ့ၣ်အိၣ်ယဲ, အသ့ၣ်ဆဲးတၢ်ဘၣ်, တံၢ်ဘၣ်ဒၣ်ကီလီၤ, အတံၢ်အိၣ်မုာ်ဖုတလိၣ်, အိၣ်လၢအသးအံၤ အတံၢ်ဘီဘီကဲသ့ၣ်နီၤ အီၣ်သံသိဝံတံၢ်နီၤ, နီၤဒီးသံသိ, အတံၢ်တဒိၣ်မုာ်ဖု, တံၢ်ဒိၣ်ဘၣ်တၢ်ကျါ, ခိၣ်, ဃိထီၣ်, တၢ်ဘၣ်က့ၤဘျၢလီၤလၢ, မၤကဲအီၣ်မုာ်မုာ်ကီး, ပူၤလၢကလီၤအံၤ, ဖုတၢ်နမ့ၢ်ပာ်ယံာ်ထီၣ်ဒီး အဝဲဒၣ်ဒိးထီၣ်ဒံး, အဝဲဟီၣ်ခိၣ်ဃ့တၢ်ဖိဒံးဧါ, ဟီၣ်ခိၣ်ဃ့တၢ်ဖိလီၤ အဝဲ, တံၢ်ဒိၣ်တချုးလီၤဘၣ် လၢယဖုအဝဲဝံၣ်ထီၣ်က့ၤအပထီၣ်မုၢ်အတၢ်ကၢ်နီၤ ကလံၤဖးဒိၣ်ဟဲတဝံၣ်တၢ်မုၢ်နၤ, ကၢ်လၢကၠီ, မၤဖုနီၤ, ကၢ်လၢကၠီဒီး, ကၢ်လၢကၠီ, ဘၣ်လံဖုက့ၤအီၤ, မၤဖဲတၢ်အီၣ်ဃီကဲလံအံၤ တမူတကိးလၢပထီၣ်သၣ်ဃါယဖုဒ့ဒၣ်, ဒီးလၢလၢကုပူၤနီၤ အဝဲပက့ၤချီအီၣ်ဒံးမးမးဒၣ်လီၤအံၤ, ဘၣ်ဒံးသံကပၢ်ဘၣ်ဒီးကလံၤဟဲတဝံၣ်ဝဲအတၢ်ထံၣ်န့ၣ်, အဝဲမုၢ်လီၤကူၣ်ရ့းကွံာ် အံၤ, န့ၣ်တၢ်အီၣ်ဃီလံနီၤ, ပကက့ၤတ့အီၣ်ဒံးမးမးက့ၤချီ, ကဲ, ကဲ, က့ၤအီၣ်ဖု, က့ၤတုၤလံလၢထံချီကလၤလီၤလံ, ယကလၤလၢနီၤ, အိၣ်ခ့တကးလၢ်လၢနီၤ ပူဝဲဖိလဲၣ်, ကဒၢလီၤဆူပထီၣ်သၣ်, ဘၣ်လၢသ့ကကၠီကဲး ဝံၤမး, ချီဆိလၢပထီၣ်သၣ်လီၤ, နီၤ ပုၢ်ဖိနီၤ သ့ၣ်လီၤမးမးလံနီၤ ပုၢ်ဖိနီၤ, ပှၤတဂၤဂၤလီၤဘဲတကဲလီၤနီၤ ပုၢ်ဖိနီၤ, လဲၤဒ့မုၣ်လီၤဘဲအံၤလဲၣ်, လီၤဘဲလံနီၤ, ဒ့မုၣ်ဒါလီၤဘဲယၤ, မၤတဲမးတချုးလၢၤဘၣ်နီၤ, အီလုၢ်တဘိလံဧါ, အံၤနီၤ ပုၢ်ဖိနီၤ သ့ၣ်လီၤမးမး တၢ်လီၤဘျီ ယဒ့မုၣ် ဒ့မုၣ်အီၣ်ဘၣ်မးမးနီၤ ပုၢ်ဖိနီၤ, ကဘျီကဘျီ တၢ်ဝံတညါအီၣ်ဘၣ်မးမးလံ, တၢ်နါယၤ, ယိၤအကျိက့ၤအီၣ်လၢမးမးအီၤ, ဆၣ်ဆၣ်ယၤ, အီၣ်ဘၣ်ကျိဒီးအီၣ်လၢမးမးအီၤ ပုၢ်ဖိနီၤ လၢယမါလၢသ့ဟၢ ပထီၣ်သၣ်နီၤ ကသ့ၣ်လၢမးမးပူၤ, ကမၤကဲလီၤနီၤ မၤခဲလၢာ်အီၣ်တလၢာ်ဘၣ်လံ, ယသ့ဟဲလၢသူမွဲကျိနီၤ ပုၢ်ဖိနီၤ, ပုၢ်ဖိနီၤ သံဟၢဝံၤလံနီၤ က့ၤထီၣ်လီၤ. ကဒ့လီၤပထီၣ်သၣ်နီၤ မၤလၢညီညီဖိလံ, တဘၣ်ဝါဒံးဧါ တုၤလၢကစၢ်လီၤလၢမၤ အဝဲညီကဒၢလီၤတလိၣ်ဃဲၤဘၣ်နီၤ, ဘ့လီၤတကုာ်တကုာ်ဘျီဒီးကဒၢလီၤလၢမးမးပူၤနီၤ. ပမၤန့ၢ်လၢအသၣ်ဘီၣ်လီၤနီၤ အသၣ်ပှၢ်န့ၣ် အိၣ်လၢထူၣ်ခံတဒ့အီၤ တၢ်အသၣ်ပှၢ်အဝဲအီၣ်တဝံၣ်ဘၣ်မး အိၣ်လၢအသၣ်ဘီၣ်ဒံးဧါ, ဖုတဲပၠးနံၤလံ. အံၤနီၤ ပုၢ်ဖိနီၤ ပှၤဝဲယမါသ့ၣ်လီၤ ပထီၣ်သၣ်လံနီၤ ပှၤသးပ့ၤနီၣ်ဒိဒီး ပုၢ်ဖိနီၤ အံၤ ပထီၣ်သၣ်, ပထီၣ်သၣ်လၢ ပမၤန့ၢ်လၢဘီၣ်ဘီၣ်လီၤ, မၤန့ၢ်လၢဘီၣ်ဘီၣ်နီၤ ပုၢ်ဖိနီၤ တၢ်ခါအံၤမံလံနီၤ မးမးတခါမံလံနီၤ ပုၢ်ဖိနီၤ, တကၠိကအီၣ်မးမးနီၤ ပုၢ်ဖိနီၤ အီၣ်မးမးမ့ၢ်က့ၤဖျိးလီၤလၢဟံၣ်လီၤ ပှၤ လၢလီၤဘဲတကဲလၢၤမးနီၤ ပုၢ်ဖိနီၤ, ဝံၤဧါ. အီၣ်ဝံၣ် အဝဲဒၣ်မးမးနီၤ လၢထံကျိနံၤ လၢသူမွဲကျိနံၤ ဝံၣ်မး ဝံၣ်ကီးမီ, အမ့ၢ်ဝဲဒၣ် ဝံၣ်ဝံၣ်ကိးလၢဒီး လၢ ဖီန့ၣ် ဖီန့ၣ် တလၢ အံၤဒီးပုၢ်ဖိနီၤ, လဲၤဃုအီၣ်ချိၣ် ဟဲက့ၤအီၣ်နၤမးမးနီၤ ထံဆးနီၤ, လီၤတံၢ်ယၤ, ချိၣ်တခါန့ၣ် ပုၢ်ဖိနီၤ, ကတ့အီၣ်လၢဟံၣ်အီၤ, ဘၣ်ပာ်, ဒိးန့ၢ်ပၠးနချိၣ်ဒီး, လၢ ချိၣ်ကူဝံၤယဲ, အိၣ်ဒီးချိၣ်အိၣ်ဒီး လၢထၢၣ်ဝဲဒၣ် လၢထၢၣ်ဝဲ, လၢထၢၣ်ဝဲဒၣ်, လဲၤချိၣ်လဲၤ, ချိၣ်ဒီဒူၣ်နီၤ ပုၢ်ဖိနီၤ, န့ၣ်လၢညါ, လၢညါနီၤ ပုၢ်ဖိနီၤ, ထံဆး, ပာ်န့ၣ် ပုၢ်ဖိနီၤ, လၢခံမး ချိၣ်တခါလၢခံမး တ့အီၣ်တဘျီနီၤ ပုၢ်ဖိနီၤ, ချိၣ်စု ချိၣ်စု သုထံၣ်အဘျီဒီး ဒိးန့ၢ်ပၠးအိၣ်ဒီးစုလံ, ပနီၢ်နီၢ်တထံၣ်ဘၣ်ဝဲ, အိၣ်ဒီးစုဒီးအံၤ, ချိၣ်လၢသူမွဲကျိအိၣ်ဒီးစုဒီး တဒ်သိးချိၣ်လၢကနၢၤဘၣ်, ချိၣ်ကနၢၤန့ၣ် အိၣ်ဒၣ်ချိၣ် ချိၣ်ခါလဲၣ်နီၤ, တဘၣ်လဲၣ် နအိၣ်နကိးနထံၣ်ပှဲၤဘျီလဲၣ် န့ၣ် အိၣ်လၢကျါ, ဝဲဒၣ် ချိၣ်စုနထံၣ်ဧါ, ဝဲကျါနကိးအိၣ်ဝဲ ချိၣ်ခါဖိန့ၣ်, ချိၣ်ခါဖိန့ၣ် ဝဲအီၣ်ယဲ, ညါအုၣ်ဒီး ဝံၣ်ကတဲအီၤပၢ်နိနဲလဲၣ် ဝဲကျါ နကိးနၤသ့ၣ် ညါအုၣ်သးမၤယံၤဘၣ်, ချိၣ်စုန့ၣ် အိၣ် ဘၣ်ဒီးဟီၣ်ခိၣ်ဒ့ၣ်ဃီလဲၣ်, မီတနီၤမီ, ဝဲကျါနကိး မတၤလဲၤပာ်ကိးကံက့ၤကိး ကီၢ်ဝဲကျါ ညါအုၣ်တၢ်ဟီၣ်ခိၣ်ဒ့ၣ်ဃီဒီး ညါဝံၣ်န့ၣ်သိးလၢဂၤန့ၣ်, တၢ်လၢ ချိၣ်စုအံၤ နီၢ်ဂၤ အိၣ်သူမွဲကျိလီၤနီၤ, ထံကျိခါဖျိးအိၣ်ဘၣ်, အိၣ်သူမွဲကျိလီၤ တနီၢ်ဂၤ, တမ့ၢ်ဘၣ်သး သ့ၣ်ညါဟဲထံၣ်ဒီးမိၢ်ပှၢ်န့ၣ် ဟဲပျၢ်က့ၤလၢ ဟဲဂုာ်သုလၢ, အဝဲတဂၤ တၢ်ကတၢၢ်လၢခိၣ်လီၤကျိန့ၣ်အိၣ်ဘၣ်, အိၣ်ဘၣ်, အိၣ်ဘၣ်, တၢ်လီၤမၢ်လီၤတဲဝဲ, အီၣ်မးမး, မးကဘ့ၣ်ပှၤ, ယိၤဖိန့ၣ်အီၣ်မးမးနီၤ, အီၣ်မးမး ကတၢၢ်လၢခိၣ်လီၤကျိ ကစၢ်ဒီးတဲန့ၣ်, တမူနီတဖျၢၣ်ဘၣ်ဒီးသ့, အခိၣ်ယၤ, ဘျၢလံ, ယကိးဘျီဘျီဘၣ်ကီး, ဝဲဒၣ်အံၤန့ၣ် မတၤ รัฐเดียว ใจเดียวกัน รวมพลัง กินด้วยกัน จะได้แซ่บๆ อันนี้มีแต่มาม่า ไม่มีอย่างอื่นเลย นี่จ้ะเนาะ ဘျီယၤဝဲထီၣ်လီၤတဲာ်သးလၢ ယတဲနၤ ဒ်သိးအဝဲဒၣ်နဖီၣ်ညၣ်အိၣ်ယလီၤ ဖီၣ်ညၣ်အိၣ်တကဲက နဘျ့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 ယလီၤအံၤ နဘျ့ ယလီၤသးပူၤလီၤ န့ၣ် အဝဲဖိကံပျး ပှၤမၤခီနီက့ မၤဖးထီ ဘျၢထံထံက့ၤလီၤလီၤခီပူၤ ဘျၢထံက့ၤလီၤ ယမၤဃုလီၤမ့ၢ် ဘျၢတမ့ၢ်ဘၣ် နဖီၣ်ညၣ်အိၣ်လီၤ နဖီၣ်န့ၢ်ခးဘၣ်ခးဆးခး မ့ၢ်နနဲၣ်လၢညါလၢယလဲၤဘၣ် လဲၤဘၣ်လၢဖိသၣ်ခွါခါန့ၣ် ပှၤပတီၢ်သၣ်နီၤ နနဲၣ်ဆီၣ်ဘီကျါ ထံက့ၤကိလဲၤပာ်ကိနၤလဲၤဘၣ် လၢမူယါက့ၤသိးန့ၣ်ဝံၤမး ထမၤကါလဲၣ်တီ မုၢ်ကလံၤတဝံၣ်အဃံဒီးလၢာ်လံ မုၢ်ကလံၤအတီလၢာ်လံ ယသံယပာ်အိၣ်ဘၣ် အီၣ်စဘၣ်ဒီး သံဘၣ်ဝဲ သံအီၣ်ဝံၣ်ဘၣ် ဝဲန့ၣ်ကနၢခး အီၣ်လၢ ကၠီ လီၤကီလၢဝါဒၣ်လီၤဘၣ်န့ၣ် အလၢက့ၤဘၣ်န့ၣ် မ့ၢ်လၢကၠိန့ၣ်တခိၣ် ခံနၣ်ရံၣ်လၢနိဘိတိၤန့ၣ် ခံနၣ်ရံၣ်တိၤပျၢ်လီၤ ပျၢ်ယၤ ပျၢ် ခံနၣ်ရံၣ်တိၤပျၢ်လီၤ ဖိသၣ် ဖိသၣ်န့ၣ်တိၤပျၢ်လီၤမး ခံနၣ်ရံၣ် မမမခွံ ပသ့ပျးဒၣ်လီၤညါ ကစီၤပၤဖဲလဲၣ်ခိၣ်ခိၣ်လဲၣ် အဒ်ဒီး ပသ့ပျးလၢညါကစီၤပၤဖဲလဲၣ်ခိၣ်ခိၣ်လဲၣ် အဝဲဒၣ်အမဲာ်သၣ်ဘၣ်ဒီးထွံၣ်န့ၣ် အမဲာ်သၣ်ဘၣ်ဒီးထွံၣ် တၢ်အမဲာ်သၣ်အိၣ်တိၤ ပတဲဝဲအီၣ်ဝဲ ပှၤကွၢ်အမဲာ်သၣ်န့ၣ်နီတဂၤဘၣ် ဖိၣ်ဃဲလဲၤ ဖိၣ်ဃဲအီၣ်မၤဘၣ်ယဲ အီၣ်ခိၣ်နီၤ သရၣ်ထုးလီၤဒီးန့ၣ် ဖးထီကွံယဲဒီး ဂၤ အါဂၤကွၢ်ဒၣ်လၢကစီၤပၤ ဝဲတဲကစီၤပၤမဲာ်သၣ်ဘၣ်ဒီးထွံၣ်မ့ၢ်မ့ၢ်တမ့ၢ် ဘၣ်သးသ့ၣ်ညါ တၢ်ကစီၤပၤကွၢ်မဲာ်တဘူၣ်နီတဂၤ အဝဲဒၣ်အခီၣ်ထံးဂၤယဲ အခီၣ်ထံးဂၤန့ၣ် ပှၤမၤဘူၣ်ဒီးလံ တၢ်ဘူၣ်တၢ်ဆၢလၢအဝဲဒၣ် ကစီၤပၤတမိၣ်သအီၣ်နီတစဲးဘၣ် အဝဲလဲၤကၠီတသးသုသၣ်တဖျၢၣ် အဝဲဒၣ် တၢ်လဲၣ် လၢကၠီန့ၣ် အဝဲ တၢ်သၣ်ခံဖျၢၣ်ဝဲလဲၤကၠီဝဲ ပှၤဝဲထီၣ်ဒ်သၣ်န့ၣ် အီၣ်ဒၣ်လၢဆွံ ကွၢ်လီၤကီးဘ့ၣ်ကနၤ အီၣ်ကစီၤပၤတဲ ကွၢ်မ့ၢ် တဲဒၣ်နအီၣ်ဒၣ်နတၢ်မိၣ်သးအီၣ်တၢ်လၢ ထံၣ်လီၤမးလီၤ တဲဒၣ် ပတဲကစီၤပၤပှၤလၢကၠီတအီၣ်လၢတအီၣ်ဘၣ်သး တမိၣ်သးအီၣ်နီတမံၤလဲၣ် နဲနမိၣ်သးအီၣ်သး အဝဲတဲဒၣ်စီၤပၤ နအီၣ်ယတၢ်အီၣ်လံဘျီလံတဲဒၣ် နကဘၣ်ပၢပနၢ်ယၤတမံၤတဲဒၣ် ဘၣ်ဃးလၢပှၤကညီအမျိုးန့ၣ် တဘၣ်မၤနၢၤဘၣ် နမ့ၢ်မၤနၢၤဟဲကီလံ နကဖီၣ်လီၤ နကနၣ် နကဖီၣ်လီၤကယၢ်လီၤတဲဒၣ် တရၢနထံတအိၣ်နကီအိၣ်လီၤဘၣ်တဲဒၣ် အဝဲကစီၤတဲဒၣ်ဝဲတဲဝဲ တၢ်လၢကစီၤပၤသးကထံၣ်လီၤတကဲလၢာ် တၢ်ကီကွံာ်သၣ် တၢ်ကီကွံာ်သၣ်ဒီး အဝဲဒၣ်တၢ်ထံၣ်န့ၣ် အဝဲတၢ်ထံၣ်သၣ်ဒီးကဖံၣ်သၣ် အဝဲဒၣ်ကဖံၣ်သၣ် လဲၤကၠီကဖံၣ်သၣ်တဖျၢၣ် ကယၤသၣ်တဖျၢၣ် တၢ်ကကွံာ်သၣ်တဖျၢၣ် အဝဲလဲၤကၠီဝဲ အီၣ်ဝဲ ကစီၤပၤ ဘၣ်လၢတၢ်ကီကွံာ်သၣ်န့ၣ် ထံၣ်တၢ်လံ ထံၣ်တကံၢ်မးလီၤ မ့ၢ်တၢ်မဲာ်ကၢ်လဲၣ် တဲနအီၣ်တၢ်ကီကွံာ်သၣ်ဝံၤလံတဲဒၣ် ကဲအီၣ်လီၤကယၤသၣ်လံတဲဒၣ် အဝဲကစီၤပၤန့ၣ် အီၣ်လီၤကယၤသၣ် အီၣ်လီၤကယၤသၣ် ထံၣ်သွးလံတဲဝဲ အီၣ်လီၤဖံသၣ်လံတဲဝဲ အီၣ်လီၤဖံသၣ် အီၣ်လီၤဖံသၣ်ဝံၤလီၤတဲ အီၣ်လီၤထံန့ၣ်တဲ နဘၣ်အီထံ ကစီၤပၤအီၣ်ဝံၤလီၤအီထံလီၤ ပှၤကနၣ်ဆၢကွံာ် လီၤလီၤက့ၤဆၢကွံာ်လီၤ တဲပှၤကညီအံၤတဲဒၣ် ပှၤကညီအံၤတဲဒၣ် တုၤလၢအထံအကီၢ်ဘျီန့ၣ် တဲပှၤကညီအံၤတဲဒၣ်နီၤ အပၢထံအပၢကီၢ် အပၢဘၣ်ဝဲလီၤကၠိလီၤထီလီၤမးတဲဒၣ် အဝဲတဲဝဲ ကစီၤပၤန့ၣ် တဲဝဲပှၤကလုာ်လၢအဂၤန့ၣ် ဟဲအကလုာ်ကလုာ်န့ၣ် ဒုးအီၣ်တၢ်တလီၤအီၣ်ဘၣ်တဲ လၢပှၤကညီတကလုာ်တဲ တၢ်ကလဲၤမၤတၢ်ဆံၣ်တၢ်ခိၣ်စူၤဝဲ တၢ်ဆံၣ်န့ၣ်ပှၤ တမ့ၢ်သးဝဲအီၣ်န့ၣ်က့ နမဲာ်ညါလီၤတၢ်ခိၣ်စူၤလီၤ တဲဝဲသးမ့ၢ်မၤနၢၤပှၤကညီန့ၣ် တဲဝဲသးသ့ၣ်စးဖီၣ်တဲဒၣ် တဲဒၣ်ပှၤထိၣ်က့ၤလၢအီၣ်မ့ၤတဝ့ၢ်လီၤ အီၣ်တၢ်ခိၣ်စူၤလီၤ အဝဲကစီၤပၤခါန့ၣ် အသ့ၣ်စးဖီၣ်လံလၢပျၢၤန့ၣ် အဝဲဒၣ် အမဲာ်သၣ်ချံလၢညါန့ၣ် ပှၤကညီတတိၢ် တၢ်ဆံၣ် နဝဲကးဒ်နမိၢ်အသးတၢ်တမံၤသ့ၣ်နအီၣ် ပှၤလၢအီၣ်နမဲာ်ညါထီၣ်ထံၣ်လီၤ လီၤဝဲ ယံာ်နီၤ ဖုဖိနီၤ အီၣ်မၤမၢ်ဝံၤလံ က့ၤလၢဟံၣ်လီၤ. ဘၣ်က့ၤလၢဟံၣ်နီၤ ဖုအိၣ်နီၤ, ဟူဆဲးလံာ်ဆဲးတဲတဘၣ်မနီၤ ဖုအိၣ်နီၤ, ဘၣ်လၢအီၣ်ဝံၤမ့ၢ်ဧါမးန့ၣ်, ပှၤအီၣ်ဝံၤနီၤ ဖုအိၣ်နီၤ, အီၣ်တဝံၤအမၤတဘၣ်မနီၤ ဖုအိၣ်နီၤ, ပှၤကညီခဲလၢာ်န့ၣ် ပှဲၤဂၤလဲၣ် ဟဲဒၣ်န့ၣ်, နွံဂၤနီၤ မၤမးနွံဘိ, ခဲလၢာ်ကစၢၢ်န့ၣ်ဃိးဂၤနီၤ ဖုအိၣ်နီၤ, ဟဲကၠီမၤမးနွံဘိနီၤ, အီၣ်မၤမးဝံၤလံနီၤ, က့ၤလၢဟံၣ်လီၤနီၤ, က့ၤလၢဟံၣ်လီၤ ကမၤကတၢၢ်တၢ်မုာ်မုာ်ကၢအံၤနီၤ ဖုဖိမနီၤ, ဖုဖိဝဲၢ်ဖိမုၢ်အဖါတ့ၢ်ဖံဖု, ဒီးမုၢ်တကိးနီၤ, တၢ်ဘျုးဒိၣ်မးလၢကွၢ်ဒီးပတၢ်ဂီၤမူ စံးဘျုးစံးဖှိၣ်နသုဖးဒိၣ်နီၤ, ပှၤပ့ၤနီၣ်လိာ်သးတဂ့ၤအီၤ, ကွၢ်ပတၢ်ဂီၤမူတဘျီက့နီၤ, တၢ်ဘျုးဖးဒိၣ် ဖုဖိဝဲၢ်ဖိမုၢ်အဖါတ့ၢ်နီၤ လၢကွၢ်တၢ်မုာ်န့ၣ် အီၣ်ဆူၣ်အီၣ်ချ့နီၤ, မၤစံးဘၣ်ယထီၣ်ထီ ကဲသ့ၣ်ခိၣ်သ့ၣ်နၢ် ကဲတရူးသရၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး bye bye ဒ့ၣ်, bye bye.